ဂီၤနံၤဟါနၤလၢအဂ့ၤ ကိးနီၢ်ဂၤဒဲး, ကီၢ်သူလ့ၤဖိမုၣ်ဖိခွါ လၢအိၣ်လၢဟီၣ်ခိၣ်တဖျၢၣ်အံၤအဖီခိၣ်ကိးနီၢ်ဂၤဒဲး, ဆၢဂ့ၤဆၢဝါလိာ်ပသး အိၣ်မုာ်ဆိးပၢၤကိးနီၢ်ဂၤဒဲးန့ၣ်တက့ၢ်. တဟါညါဒ်ပကတဲသကိးတၢ်ဂ့ၢ်, ပကတဲသကိးတၢ်အိၣ်သးဒီးခိၣ်နၢ်, အဝဲဒၣ် လၢမုၢ်မဆါတနံၤညါအံၤ, အမ့ၢ်ဒၣ်ယတၢ် ခီဖျိတၢ်ရဲၣ်တၢ်ကျဲၤခဲလၢာ်ခဲဆ့ဒီး ဒ်သိးယတဲတ့ၢ်လီၤ, ပဖီၣ်အီၤတန့ၢ်ဘၣ်, ဒီးပတနၢ်ပၢၢ်လၢဟးဒီး ပတနၢ်ဟူလၢဟးထီၣ်လၢခိၣ်နၢ်ထးခိၣ်ဘၣ်အဃိန့ၣ်ဒီး, ပထံၣ်တၢ်ဆၢသ့ၣ်တဖၣ်ဒီးအိၣ်ဒၣ်လၢပကပဲာ်ထံနီၤဖးသကိးဒီးတဲသကိး, ဒီး ဒုးကနၣ်လိာ်သကိးပသး, ခီဖျိဒီး ပတၢ်ပဲာ်ထံနီၤဖးဝဲဒီး ခီဖျိဒီး အကဟဲဖျါထီၣ်န့ၣ်မ့ၢ်အကဘၣ်လိာ်ဂီၤသးထဲလဲၣ်, ဒ်သိးဒီးတၢ်အိၣ်ဖျါလၢမုၢ်မဆါတနံၤညါအံၤ, ဒီးပှၤသးပှၢ်လၢအဂဲၤထံရူၢ်ကီၢ်သဲးအဝဲအံၤန့ၣ်ဒီး တၢ်ဒုးတၢ်ယၤဝဲအံၤန့ၣ်ဒီး ပဖီၣ်တၢ်ကဘၣ်ထဲလဲၣ်, အတၢ်ကဖျါထီၣ်န့ၣ်ဒ်လဲၣ်, အဝဲန့ၣ်မ့ၢ်တၢ်လၢပအဲၣ်ဒိးတဲသကိး လၢဟါဒီးကတီၢ်နၣ်ရံၣ်ဝဲန့ၣ်လီၤ. အဃိဒီး တၢ်ဂ့ၢ်ခိၣ်တီဒီး ယကတဲဝဲဒၣ် ယဆိကမိၣ်သး ပှၤအါဂၤ, ဘၣ်မနုၤလဲၣ် ယဲန့ၣ်ဒီး ယဟဲဝဲဒၣ်လၢသီသံၣ်ခီၣ်ထံးတကပၤလၢန့ၣ် အဃိန့ၣ်ဒီး ပှၤတနီၤနီၤဒီး အဝဲသိသးဝံၣ်ဖးဝဲဒၣ်ဘၣ်ဃးပဒီပုၢ်ဝဲၢ် Face Page ဧါ, မ့ၢ်ဝဲဒၣ်ပှၤတဘျုးဂၤ လၢတၢ်ရဲၣ်တၢ်ကျဲၤလၢသီသံၣ်ခိၣ်တခါန့ၣ်, အဃိဒီး ဒ်လဲၣ်ဂ့ၤဒ်လဲၣ်ဂ့ၤ ယကဟဲဖဲအံၤ, ဒီးယကတဲစၢကွၢ်ဘျီဒီးသုကနၣ်စၢကွၢ်, ကနၣ်ဘျီန့ၣ်ဒီး ပဲာ်ထံနီၤဖးသကိး ဆိကမိၣ်သကိး, ဒီး share သကိး ဒ်သိးလၢ ထံဖိကီၢ်ဖိကမျၢၢ်သ့ၣ်တဖၣ် ကသ့ၣ်ညါဝဲဒၣ်. ဘၣ်မနုၤလဲၣ် တၢ်ရဲၣ်တၢ်ကျဲၤဒ်သိးယတဲတ့ၢ်တလီၢ်လီၢ်တလီၢ် တၢ်လၢတၢ်မၤအီၤသ့ၣ်တဖၣ် ဘၣ်တၢ်မၤအီၤလၢ တၢ်ကရၢကရိခိၣ်နၢ်သ့ၣ်တဖၣ်, ထံဖိကီၢ်ဖိသ့ၣ်တဖၣ် တၢ်တနုာ်လီၤဟ့ၣ်တၢ်သ့ၣ်ညါလီၤတံၢ်လီၤဆဲးဘၣ်. တၢ်မ့ၢ်ဟ့ၣ်အီၤဘၣ်ဆၣ်သနာ်က့န့ၣ်ဒီး တမ့ၢ်တၢ်လၢအခီပညီန့ၣ်ဒီး တၢ်လၢအဖီၣ်ဝဲန့ၢ်ဘၣ်. တၢ်မနုၤကဲထီၣ် တၢ်မနုၤကဟဲပိာ်ထွဲအလီၢ်ခံန့ၣ်ဒီး အဝဲသ့ၣ်တဖၣ်တမ့ၢ်လၢ ထံၣ်ဝဲပလၢၢ်ဝဲတုၤဘၣ်. အဃိန့ၣ်ဒီး ဒ်လဲၣ်ဂ့ၤဒ်လဲၣ်ဂ့ၤ တချုးလၢပတဲသကိးတၢ်ဂ့ၢ်ဝဲအံၤ တဟါညါအံၤဒီး ဒ်သုသ့ၣ်ညါတ့ၢ်အသိးလီၤ. ပတူၢ်လိာ်ဒီးကွဲမုာ်သုဝဲကိးနီၢ်ဂၤဒဲးဆူ ကီၢ်သူလ့ၤ Direction Reconciliation Center ကဒီးအသီတဟါအံၤန့ၣ်လီၤ. တၢ်ဂ့ၢ်ဒ်သိးပတဲတ့ၢ်န့ၣ်လီၤ. ပှၤအါဒံအါဂၤ ပမုၢ်လၢ်တ့ၢ်, ပဝဲကမျၢၢ်သ့ၣ်တဖၣ် ပမုၢ်လၢ်တ့ၢ်ဝဲဒၣ် လၢခိၣ်နၢ်ခံဂၤ, ပကိးဝဲဒၣ်လၢဖုဘီဒီးဖုနၢၤဒါ လၢကအိၣ်ဃူအိၣ်ဖိးလိာ်က့ၤသး, ဒီးကဖီၣ်လိာ်က့ၤစု, ဒီးကသူၣ်ထီၣ်ဝဲဒၣ်ထံသဘျ့ကီၢ်သဘျ့ လၢပကိးကီၢ်သူလ့ၤလၢအမ့ၢ်တီတဘ့ၣ်အံၤန့ၣ်လီၤ. ဘၣ်ဆၣ်ဒီး ပှၤအါဂၤတၢ်မံမီၢ် လီၤဘျ့ လီၤကဒုလီၤကယီၤ တနီၤနီၤတုၤဒၣ်လဲာ်တၢ်မံမီၢ်တအိၣ်လၢၤဘၣ်. လၢပှၤခံဂၤအံၤန့ၣ်န့ၣ် ခီမီလၢဖီၣ်လိာ်စုတန့ၢ်လၢၤဘၣ်. ဘၣ်မနုၤလဲၣ်န့ၣ်ဒီး ဖျါထီၣ်ဝဲဒၣ်လၢတၢ်အိၣ်သးတခါဒီးတခါမ့ၢ်ဂ့ၤ, ဒီးတၢ်နုာ်လီၤသံကွၢ်ခိၣ်နၢ်လၢနပၢ်မ့ၢ်ဂ့ၤ ဖီၣ်တတုၤဘၣ်, လၢပၢ်န့ၣ်က့ဖီၣ်တတုၤဘၣ်. ခဲအံၤဒီးမ့ၢ်ဒၣ် ခိၣ်နၢ်သ့ၣ်တဖၣ်ဒီးအကစၢ်တတဲတၢ်ဘၣ်, တဒုဒွဲၣ်စံးအၢစံးသီလိာ်သးဘၣ်ဆၣ်ဒီး ပကွၢ်လၢတၢ်ဆၢဒီးတၢ်ဖံးတၢ်မၤသ့ၣ်တဖၣ်န့ၣ်ဒီးဟဲဖျါထီၣ်ဝဲဒၣ်. အဃိန့ၣ်ဒီး ကသံကွၢ်ယၤအါမးလၢဖုဘီဒီးဖုနၢၤဒါဒီးဖီၣ်လိာ်စုန့ၢ်ဧါ, တၢ်ဝဲန့ၣ်တမ့ၢ် ယတမ့ၢ်ယမူယဒါဘၣ်, ဒီးထံဖိကီၢ်ဖိမ့ၢ်ဟ့ၣ်မူဟ့ၣ်ဒါသပှၢ်ကတၢၢ်ယၤလၢတၢ်ဂ့ၢ်ဝဲဒၣ်ဒီး ယကကျဲးစၢးအီၤဖဲအသ့, မ့ၢ်ဘၣ် ဆဲးကျၢဆဲးကျၢဒီး မ့မ့ၢ်ထံဖိကီၢ်ဖိအတၢ်ဃ့သကွံာ်ကညးနီၢ်နီၢ် လၢဟီၣ်ခိၣ်ဒီဖျၢၣ် တပှၢ်တၢၢ်ဟီန့ၣ်ဒီး အဝဲဒၣ် ပကဟံးမူဟံးဒါဒီးပမၤသကိးကသ့ဝဲဒၣ်လၢကျဲတဘိဘိ. ဘၣ်ဆၣ်ဒီးပကွၢ်လၢတၢ်အိၣ်သးဆၢကတီၢ်ခဲအံၤန့ၣ်ဒီး ကီၢ်သူလ့ၤ KTL လၢဘၣ်တၢ်မၤဖျါထီၣ်အီၤ လၢ KTL မ့ၢ် KTL မ့ၢ်လၢပသုးခိၣ်ကျၢၢ်နၢၤဒါဝဲအံၤဒီး ခဲအံၤဒုးအိၣ်လီၤဘှံးလီၤကဒု တမ့ၢ်လၢအသီၣ်ပိၢ်ဖးသးကလးလၢၤဒ်သိးလၢအခီၣ်ထံးလၢၤဘၣ်. ခဲခဲအံၤန့ၣ်ဒီး ပှၤကညီဖိန့ၣ်ထီဘိန့ၣ် ပလူဝဲဒၣ်တၢ်အိၣ်သးလီၤ. တၢ်ဆၢကတီၢ်ဟဲလဲၤဒ်လဲၣ်. ခဲခဲအံၤန့ၣ်ဒီး သီသံၣ်ခဲဖ့ဒၣ်မံၤဟူသၣ်ဖျါဒိၣ်မးလီၤ. လၢတၢ်အိၣ်သး တကတီၢ်ညါအံၤန့ၣ် အဃိန့ၣ်ဒီး ယကတဲဒ်အံၤန့ၣ်လီၤ. ယကတဲအကတၢၢ်တဟါဘၣ်ဃးလၢသီသံၣ်ခဲဖ့န့ၣ်ဒီး ယကတဲလၢကတၢၢ်တဟါလီၤ. တၢ်ဆၢကတီၢ်ဒ်ကယံာ်တကဲး ဝံသးစူၤလီၤကနၣ်သကိးလီၤတံၢ်လီၤဆဲး အဆိကမိၣ်သကိး သီသံၣ်ခိၣ်မ့ၢ်ကစၢၢ်တဖျၢၣ်လၢ ပှၤထူလံၤဖိ, သီသံၣ်ခိၣ်ဘၣ်ဃးဝဲဒၣ်ဒီးသုးက့ယဲၢ် သုးက့ခံဒီးကရံၣ်နံၤန့ၣ်လီၤ. ဒီးပှၤသဝီလၢအဘူးကတၢၢ်လၢသီသံၣ်ခီၣ်ထံးမ့ၢ်ဒၣ်ပှၤလဲခံ ပှၤအိၣ်ဖဲသဝီကပိာ်ကပၤဖဲန့ၣ် ကျဲမုၢ်စံးဒ့ သ့ၣ်တဖၣ်န့ၣ် အဘူးဝဲဒၣ်ဒီး သီသံၣ်ခိၣ်ကစၢၢ်ခီၣ်ထံးန့ၣ်လီၤ. တယံာ်တဘူးဘၣ်. အဃိန့ၣ်ဒီး အဝဲပှၤသ့ၣ်တဖၣ်န့ၣ် ကဲဝဲဒၣ်ကစၢၢ်သီသ့ၣ် ပှၤထူလံၤဖိန့ၣ်လီၤ. အဃိန့ၣ်ဒီး ခဲအံၤဒီးတၢ်ရဲၣ်တၢ်ကျဲၤဝဲဒၣ်လၢ သီသံၣ် တၢ်ဒုးလၢပှၤဒုးအိၣ်ထီၣ်ဝဲဒၣ်တၢ်ဒုးမဲာ်သၣ်လၢသုးလွံၢ်ဖု သုးက့လွံၢ်ဘ့ၣ် ပာ်ဖှိၣ်ထီၣ်သးကိးထီၣ်ဝဲဒၣ်တၢ်မံၤဝဲအံၤ ဒီးကသူဝဲဒၣ် ကမၤဝဲဒၣ် budget မ့ၢ်ဂ့ၤ, budget တခါခါလၢကဒုးအိၣ်ထီၣ်ဝဲဒၣ်တၢ်ဒုးတၢ်ယၤကျိၤကျဲမ့ၢ်ဂ့ၤ, ဒီးလၢခံကတၢၢ်န့ၣ်ဒီးမဟါ ပတံၤသကိး ပှၤသးစၢ် ခိၣ်နၢ် လၢတီခိၣ်ရိၣ်မဲတၢ်ဖဲန့ၣ်ဒီးတဲလံဝဲလံ, အဝဲန့ၣ်ဘၣ်ဃးဒီး investment လၢပှၤ ထံကီၢ်တၢ်မ့ၢ်မုာ်မ့ၢ်ခုၣ်ထီၣ်န့ၣ် တဲဝဲဒၣ် ပအိၣ်လၢကီၢ်ချၢသ့ၣ်တဖၣ်န့ၣ် ကဟဲက့ၤဒီးဖံးသကိးမၤသကိးလီၤန့ၣ်လီၤ. ဖဲအံၤဒီးထံကီၢ်လၢကမုာ်ထီၣ်ခုၣ်ထီၣ်န့ၣ် တၢ်တယၢၤအမံၤသးဘၣ်. ဝဲဒၣ်မ့ၢ်တၢ် focus အီၤလိၤလိၤဒီးကီၢ်ပယီၤတၢ်မုာ်တၢ်ခုၣ်န့ၣ်လီၤ. တဘၣ်ဃးဒီးတၢ်ကသူၣ်ထီၣ်ကီၢ်သူလ့ၤ တၢ်နီတမံၤဘၣ်. အဃိန့ၣ်ဒီး business ဒီးမုၢ်ကျိၤဝဲၤကွာ်လၢတၢ်ကဒုးအိၣ်ထီၣ်လၢသီသံၣ်ဝဲဒီး ယအဲၣ်ဒိးကတိၤလိၤလိၤထံဖိကီၢ်ဖိသ့ၣ်တဖၣ်, တၢ်ဒုးတၢ်ယၤ မ့ၢ်ပဒုးသ့, ဖဲလၢပကဒုးပကမၤအီၤ ပမၤသ့န့ၣ်လီၤ. ဘၣ်ဆၣ်ဒီး သီသံၣ်လၢအဘၣ်ဃးဒီးပှၤထူလံၤဖိကစၢၢ်ခီၣ်ထံးဒီး တဘၣ်မၤတရီတပါတဂ့ၤန့ၣ်ဒီး ပအဲၣ်ဒိးတဲအီၤဒ်န့ၣ်လီၤ. ကစၢၢ်ဝဲအံၤ ပှၤလၢသူဖိသဝီဖိလၢအိၣ်ဖဲန့ၣ်သ့ၣ်တဖၣ် တချုးဖံးတၢ်မၤတၢ်လုၢ်တၢ်ပာ်တၢ် ယၢၤထီၣ်ဘၣ်ဝဲအမံၤ, ပာ်ဒိၣ်ပာ်ပၢ်ဝဲ ဘါဝဲ နာ်ဝဲ မုၢ်လၢ်ဝဲ, ဒီးအဃိန့ၣ်ဒီး ကစၢၢ်ဝဲအံၤဒီး မ့ၢ်တန့ၢ်တၢ်ခွဲးတၢ်ယာ်လၢပှၤထူလံၤဖိလီၤတံၢ်လီၤဆဲးဘၣ်န့ၣ်ဒီး ယဆိကမိၣ်သးလၢမၤတရီတပါဝဲတသ့ဘၣ်. အဃိန့ၣ်ဒီး အဝဲအံၤမ့ၢ်ပှၤထူလံၤဖိသ့ၣ်တဖၣ်, ဘၣ်မနုၤလဲၣ်န့ၣ်ဒီး ခဲပကကွၢ်ဝဲဒၣ်တၢ်ဒုးတၢ်ယၤတကွီၢ်ဝဲန့ၣ်န့ၣ် ပကဆိကမိၣ်သကိး, ပဆိကမိၣ်လၢအမ့ၢ်ဝဲဒၣ်တၢ်ဒုးတၢ်ယၤလီၤ. ဘၣ်ဆၣ်ဒီးတၢ်နီၢ်နီၢ်ပကွၢ်ထံဂ့ၤနီၣ်ဝဲတမ့ၢ်ဝဲဒၣ်တၢ်ဒုးတၢ်ယၤဘၣ်, မ့ၢ်ဝဲဒၣ်တၢ်ကမၤမုၢ်ကျိၤဝဲၤကွာ် ဒီးတၢ်သူဝဲဒၣ်တၢ်ဒုးတၢ်ယၤန့ၣ်လီၤ. တၢ်သူတၢ်ဒုးတၢ်ယၤလၢမုၢ်ကျိၤဝဲၤကွာ်အဂီၢ်, တမ့ၢ်တၢ်သူတၢ်ဒုးတၢ်ယၤလၢ တၢ်သူၣ်ထီၣ်ထံသူၣ်ထီၣ်ကီၢ်သူလ့ၤအဂီၢ်ဘၣ်. ဘၣ်မနုၤလဲၣ်န့ၣ်ဒီး ယတဲန့ၣ် အဒိန့ၣ်ဒီး မ့ၢ်သူဒၣ်ကယၢၢ်ဝဲလၢတၢ်ဒုးတၢ်ယၤလၢတၢ်ကသူၣ်ထီၣ် ထံကီၢ်တဘ့ၣ်အဂီၢ်န့ၣ်န့ၣ် အဒိကီၢ်သူလ့ၤအတူၢ်အယီၢ်တဘ့ၣ်, ကီၢ်သူလ့ၤလၢကဘၣ်ကဲထံကီၢ်ဝဲန့ၣ် ဘၣ်သ့ၣ်သ့ၣ် ကီၢ်သူလ့ၤဝဲန့ၣ် ကကဲဝဲဒၣ်ကီၢ်စဲၣ် ကီၢ်စဲၣ်တဘ့ၣ်လၢအိၣ်ဒီးပှၤကညီတၢ်ပၢတၢ်ပြး အိၣ်ဒီးပှၤကညီ ကညီပၢလီၤအသးဒၣ် အိၣ်ဒီးပှၤကညီအသုးဒၣ်ဝဲ, ဘၣ်သ့ၣ်သ့ၣ်, ဘၣ်ဆၣ်သနာ်က့န့ၣ်ဒီး ပှၤလၢခိၣ်နၢ်လၢအဖံးတၢ်မၤတၢ်သ့ၣ်တဖၣ်ခဲလၢာ်ခဲဆ့န့ၣ်ဒီး အခံတဃၣ်န့ၣ် ဟဲဝဲဒၣ်လၢကီၢ်ပယီၤ တမ့ၢ်ကီၢ်ကၠီၣ်တဲၣ်ဘၣ်, တမ့ၢ်ထံဂုၤကီၢ်ဂၤဘၣ်. အဝဲဒၣ်န့ၣ် တၢ်ဂ့ၢ်မိၢ်ပှၢ်န့ၣ်ဒီး မ့ၢ်ဘၣ် register မ့ၢ် မ့ၢ်ဘၣ် နကအိၣ်ဝဲဒၣ်လၢကီၢ်ပယီၤပူၤလီၤ တၢ်ရဲၣ်တၢ်ကျဲၤ ဒ်သိးဒီး ပစၢလဝံ park န့ၣ် ကဲထီၣ်ဝဲဒၣ် ဖးဖးဒိၣ်တဘ့ၣ်လၢကီၢ်သူလ့ၤအပူၤ နာ်က့ဒီး အဝဲတမ့ၢ်ဝဲဒၣ်ကီၢ်သူလ့ၤတၢ်ဘၣ် ဖျါဝဲဒၣ်ဒ်သိး ကညီကီၢ်စဲၣ် အိၣ်လၢကညီကီၢ်စဲၣ်အပူၤ, ဒီးပှၤလၢအန့ၢ်ဘၣ် credit ဟီန့ၣ်ဒီး မ့ၢ်ဒၣ်ပှၤကီၢ်ပယီၤန့ၣ်လီၤ. ကီၢ်လၢအလီၤပှီၢ်တဘ့ၣ်န့ၣ်လီၤ. အဃိန့ၣ်ဒီး သီသံၣ်ခိၣ်အ budget လၢတၢ်ကမၤအီၤဒီး မ့ၢ်တၢ်ကတ့ထီၣ်တၢ် တၢ်ကမၤဃံမၤလၤနီၤ အဃိန့ၣ်ဒီး အဝဲဒၣ် တမ့ၢ်ယမူယဒါဘၣ်, အဝဲဒၣ်မ့ၢ်ထံဖိကီၢ်ဖိသ့ၣ်တဖၣ်အမူဒါဒီး အဝဲဒၣ်ယဆဲးကျိးပှၤ ဆဲးကျိးသးပှၤထံကစၢ်ကီၢ်ကစၢ်ဖိဖဲန့ၣ်တဖၣ်, ဒီးအတၢ်ဘၣ်ယိၣ်ဘၣ်ဘှီအိၣ်နာ်က့ဒီး ထံၣ်တၢ်တတုၤကွၢ်တၢ်တဖျါဘၣ်. အဒိဒီးခဲကဲန့ၣ်ဒီး တၢ်မ့ၢ်မၤထီၣ်ဝဲဒၣ်သီသံၣ်ကိးဒၣ်လၢ asylum လၢပှၤဒိလိာ်ကွဲဝဲဒၣ်, ပှၤဒိလိာ်ကွဲဒၣ်ထီၣ်လၢသီသံၣ်ခိၣ်, လီၤလၢန့ၣ်ပာ်လၢသုးက့ခံ ပှၤမ့ၢ်သူၣ်ထီၣ်ဝဲဒၣ် roller ဒ်သိးဝဲဒၣ် roller coaster အဝဲဒၣ် တၢ်ဂဲၤလိာ်ခိၣ်လိာ်ကွဲကျါန့ၣ်န့ၣ်, ပှၤလဲၤထီၣ်လၢတၢ်ဒီခိၣ်န့ၣ် တလိၣ်လၢနဘၣ်ထီၣ်နခီဘၣ်, ပှၤလဲၤဒိထီၣ်ဝဲဒၣ်လံာ်ကျါန့ၣ် ထီၣ်တုၤလၢဒီခိၣ်. အဃိဒီးခဲခဲအံၤန့ၣ်န့ၣ် ပတဲဒိတၢ်ရဲၣ်တၢ်ကျဲၤဝဲန့ၣ် မ့ၢ်ကဲထီၣ်ဘၣ်ဖုးဒီးတၢ်ကမၤအီၤဃံဃံလၤလၤဒ်သိးနထံၣ်အနီၢ်ဘုၣ်ဘီကစၢၢ်သ့ၣ်ဂ့ၤ မ့ၢ်ဂ့ၤ လၢကွဲၢ်ကဘီမ့ၢ်ဂ့ၤ, တၢ်သ့ၣ်တဖၣ်အံၤဒီးလၢအအိၣ်ဖျါထီၣ်ဝဲန့ၣ်ဒီး ခဲလၢာ်ခဲဆ့န့ၣ်ဒီး တမ့ၢ်ကီၢ်သူလ့ၤအတၢ်နီတခါ, တၢ်တထံၣ်အီၤလၢအမ့ၢ်ပှၤကညီအတၢ်ဘၣ်. အိၣ်လၢပှၤကညီအအိၣ်, ပှၤကညီဒိးဝဲ, ပှၤကညီလဲၤထီၣ်လဲၤလီၤက့ၤ တၢ်တမ့ၢ်ပှၤကညီအတၢ်ဘၣ်. ပှၤကစၢၢ်ကွၢ်ထဲလီၤ. ပမ့ၢ်လဲၤဟးလၢကီၢ်ပယီၤန့ၣ် ပှၤဆဲးလီၤကီၢ်ပယီၤတၢ်လီၢ်လၢ ပကြၢးလဲၤ visit ပကြၢးလဲၤဟးအိၣ်သကိးန့ၣ်ဒီး တၢ်လီၢ်မတၤကဖျါဒီးတၢ်လီၢ်ကျါနာ်က့ဒီး တၢ်ဂ့ၢ်မိၢ်ပှၢ်န့ၣ်ဒီး ခဲဒုးန့ၣ်လၢကီၢ်ပယီၤအပူၤ, အနီၢ်ကီၢ်ဒီးတၢ်ကျါတဘၣ်ဖျါထီၣ်လၢကီၢ်ပယီၤအပူၤနီတစဲးဘၣ်. ကဘၣ်ဖျါထီၣ်လၢကီၢ်သူလ့ၤပူၤလီၤ. နမ့ၢ်ဆှၢထီၣ်လၢကီၢ်ပယီၤပူၤန့ၣ်ဒီး လိဝးလ့တက့ၢ် တဘၣ်အိၣ်ဖျါထီၣ်နီတစဲးဘၣ်. အဝဲန့ၣ်တၢ်လၢပအဲၣ်ဒိးထံၣ် တၢ်လၢဝဲပတိာ်ပာ်အီၤန့ၣ် ပရဲၣ်ကျဲၤအီၤန့ၣ်ဒ်န့ၣ် တဘၣ်ဟ့ၣ်ဒီး ပှၤလဲၤ ပှၤအဲၣ်ဒိးမၤ လီၤမၢ်ကွံာ်ဒီးပပှၤထံဖိကီၢ်ဖိဒီး ပပှၤထူလံၤဖိသ့ၣ်တဖၣ်တၢ်, ပပှၤထူလံၤဖိသ့ၣ်တဖၣ်အံၤဒီး တၢ်ကဒုးကဲထီၣ်လၢပှၤထူလံၤဖိ အဝဲကဲထီၣ်အသးသ့. အဃိန့ၣ်ဒီးခဲခဲအံၤဒီး ပှၤလၢအဆီၣ်ထွဲတၢ်မ့ၢ်ဂ့ၤ, ပှၤလၢနုာ်လီၤဆီၣ်ထွဲတၢ်မ့ၢ်ဂ့ၤ, ဆီၣ်ထွဲအီၤ, ယတတြီသုဘၣ်. ဘၣ်ဆၣ်ဒီးတၢ်ရဲၣ်တၢ်ကျဲၤလၢကကဲထီၣ်ဝဲန့ၣ်ဒီး အဒိန့ၣ်ဒီးခဲခဲအံၤန့ၣ်န့ၣ် တၢ်ရဲၣ်သဲကတီၤပာ်န့ၢ်ပှၤထူလံၤဖိသ့ၣ်တဖၣ်အဂီၢ်ဒ်လဲၣ်. လၢတၢ်လီၢ်ဝဲန့ၣ် ပှၤထူလံၤဖိအတၢ်ခွဲးတၢ်ယာ်အိၣ်လီၤဆီဒိၣ်န့ၢ်ဒံးပှၤအဂုၤအဂၤဒ်လဲၣ်. ပဘၣ်ဆိကမိၣ်သကိး, ပှၤထူလံၤဖိလၢအိၣ်ပၢဘၣ်ကစၢၢ်ဝဲန့ၣ်န့ၣ်, ပှၤသ့ၣ်တဖၣ်န့ၣ် အတၢ်ခွဲးတၢ်ယာ်အိၣ်လီၤဆီန့ၢ်ဒံး ပှၤလၢအိၣ်လၢတၢ်လီၢ်ယံၤန့ၣ်ဒ်လဲၣ်. ခဲခဲဒီး ပှၤလၢအအဲၣ်ဒိးဆီၣ်ထွဲမၤစၢၤတၢ်သ့ၣ်တဖၣ်မ့ၢ် လၢတၢ်ဒိၣ်ထီၣ်ထီထီၣ်အဂီၢ် တၢ်ဂုၤထီၣ်ပသီထီၣ်အဂီၢ် ဘၣ်ဆၣ်ဒီးနသးအဒိန့ၣ်ဒီးခဲခဲဒီး နဆှၢလီၤကျိၣ်ဆှၢလီၤစ့ လၢတၢ်ရဲၣ်တၢ်ကျဲၤကကဲထီၣ်အဂီၢ်, နက့ၤဧါဒီးနဘၣ်ဟ့ၣ်စ့လီၤ. နအိၣ်လံခီဖျိဒီး ပတအဲၣ်ဒိးတၢ်လီၢ်တခါန့ၣ်ဒီး တၢ်မၤတခါန့ၣ် ပဘၣ်ပှ့ၤအီၤခံဘျီဘၣ်. တၢ်လၢယအဲၣ်ဒိးတဲဒၣ်ခီပညီန့ၣ်န့ၣ် ပအဲၣ်ဒိးတဲပတၢ်ဖိတၢ်လံၤဒီးပကစၢ်န့ၣ် ပတအဲၣ်ဒိးဘၣ်ပှ့ၤအီၤခံဘျီဘၣ်. ပတၢ်န့ၣ် ပှၤဂၤကဘၣ်ပှ့ၤဝဲ ပှၤဂၤကဘၣ်မၤဝဲ တဘၣ်မ့ၢ်လၢပကစၢ်ဒၣ်ဝဲ ပကဘၣ်ပှ့ၤဘၣ်. ပတၢ်လံဒီး ပက့ၤပှ့ၤက့ၤန့ၣ်ဒီး အကဲဝဲဒၣ် ပမ့ၢ်ပှၤလၢ business mindset ဒ်တကလုာ်န့ၣ်ဒီး ဝဲန့ၣ်တမ့ၢ်လၢ ပတပာ်လၢပခိၣ်နူာ်ပူၤဘၣ်. တဲလၢတၢ်ကတိၤလၢာ်န့ၣ် အဃိန့ၣ်ဒီး တၢ်လၢအကဲပတၢ်န့ၣ် ပှၤဂၤကဘၣ်ပှ့ၤဝဲ ပှၤဂၤကဘၣ်ဟ့ၣ်ဝဲအပှ့ၤ, တၢ်လၢကဲပတၢ် ပဟ့ၣ်အပှ့ၤ, ပဟ့ၣ်အပှ့ၤတဘျီမးတကးဘၣ်. အဒိဒီးပိာ်လၢကီၢ်ချၢ ပဆှၢလီၤကျိၣ်ဆှၢလီၤစ့ တၢ်ခဲလၢာ်ခဲဆ့ဒီးဝံၤလံဒီး ပမ့ၢ်က့ၤန့ၣ်ဒီး ပမ့ၢ်လဲၤထီၣ် မ့ၢ်ဘၣ်လဲၤထီၣ်ဟးမနီၤ ပဘၣ်ဟ့ၣ်ဒီးစ့လီၤ. ပှၤလၢအတီပှၤအီၣ်တၢ်န့ၣ်မ့ၢ်ဒၣ်ခိၣ်နၢ်လၢတီခိၣ်ရိၣ်မဲ ဒီးတၢ်ကရၢကရိခိၣ်နၢ်သ့ၣ်တဖၣ်န့ၣ်လီၤ. ဘၣ်မနုၤတၢ်ဝဲတမ့ၢ်ဒၣ်ထံကီၢ်ပဒိၣ်အတၢ်ဖံးတၢ်မၤဘၣ်. တၢ်လၢတၢ်ရဲၣ်ကျဲၤအီၤသ့ၣ်တဖၣ်အံၤဒီး တမ့ၢ်ထံကီၢ်ကီၢ်သူလ့ၤ ထံကီၢ်ပဒိၣ်တၢ်ဖံးတၢ်မၤဘၣ်. မ့ၢ်တၢ်ကရၢကရိ လၢအိၣ်ဒၣ်လၢကီၢ်ပယီၤပူၤ, ပှၤကညီလၢဂဲၤလိာ်တၢ်ခၢၣ်စးလၢကီၢ်ပယီၤပူၤသ့ၣ်တဖၣ် ကဖံးအီၣ်မၤအီၣ်, ဒီး အဝဲအံၤကမ့ၢ်ဒၣ် တၢ်လဲၤထီၣ်လဲၤထီတစိၢ်ဖိ လၢအကဲဝဲဒၣ်ပှၤကညီ အိၣ်ဒၣ်လၢပှၤကညီအတၢ်လီၢ်, အဝဲပဘၣ်ပလီၢ်ပသး ပတၢ်န့ၣ်ဒီး ပှၤဂၤကဘၣ်ပှ့ၤဝဲတၢ်လၢတၢ်ကတိၤန့ၣ်ဒီး အဝဲအံၤမ့ၢ်ယအဲၣ်ဒိးတဲဘၣ်သုန့ၣ်လီၤ. တၢ်လၢကဲပတၢ်န့ၣ်ဒီး ပဘၣ်ပှ့ၤဂ့ၤဒီး တဝီခံဝီန့ၣ်ဒီး အဝဲအံၤတမ့ၢ် ဆိကမိၣ်သကိးလီၤတံၢ်လီၤဆဲး, တၢ်လၢပတၢ်န့ၣ်ဒီး ပမ့ၢ်ဆါန့ၣ်ဒီး ပှၤဂၤကဘၣ်ပှ့ၤဝဲ, ပဆါလီၤန့ၣ်က့ၤ ပကစၢ်တၢ်, ပဆီတဘ့ၣ် ပက့ၤဆါ ပကပှ့ၤ ပကစၢ်ဆီန့ၣ်ဒီး ပတလီၤဆီဒီးပှၤတဆှါဘၣ်. အဃိဒီးယတအဲၣ်ဒိးလၢသီသံၣ်ခိၣ်ဖိသ့ၣ်တဖၣ် ဘၣ်တူၢ်ဘၣ်တၢ်ဝဲဘၣ်ဒီး ယတဲတၢ်ဝဲအံၤန့ၣ်လီၤ. ခိၣ်နၢ်သ့ၣ်တဖၣ် မ့ၢ်သုထံၣ်တုၤလဲၣ် တထံၣ်တုၤလဲၣ် ပှၤလၢအိၣ်ဖဲန့ၣ်တဖၣ် ပၢဘၣ်တၢ်သ့ၣ်တဖၣ် သုထံၣ်တုၤလဲၣ်အီၤဒီး ပတသ့ၣ်ညါဘၣ်. ပဒိးလၢသီသံၣ်ခီၣ်ထံး, ပအီၣ်ဘၣ်ဘီၣ် ပအီၣ်ဘၣ်ဝၣ် ပအီၣ်ဘၣ်ညၣ်လၢသီသံၣ်ခီၣ်ထံး ပသ့ၣ်ညါတၢ်အိၣ်သး, မ့ၢ်တလၢတပှဲၤနာ်က့န့ၣ်ဒီး ပဟးထီၣ်လၢပနီၢ်ဆံးခါ အဃိဒီးပအဲၣ်ဒိးကတိၤတၢ်ဒီးခိၣ်နၢ်ဒူဖိသဝီဖိသ့ၣ်တဖၣ်လိၤလိၤန့ၣ်လီၤ. အဒိန့ၣ်န့ၣ် ခဲခဲအံၤ ပှၤသူဝဲဒၣ်သီသံၣ်ဝဲဒီး ပှၤဒုးဝဲဒၣ်ပယီၤ ဒ်သိးယတဲန့ၣ်လီၤ. ပှၤကဒုးဖျိဝဲတၢ်လီၢ်ဖဲန့ၣ်ခဲလၢာ်ခဲဆ့, ဒီး တၢ်ဖံးတၢ်မၤဝဲန့ၣ်ဒီး တၢ်ကစၢ်ထီၣ်ရဲၣ်ကျဲၤမၤအီၤ, တၢ်ကစၢ်ထီၣ်ရဲၣ်ကျဲၤမၤအီၤန့ၣ်ဒီး အဝဲအံၤတမ့ၢ်ထံကီၢ်ပဒိၣ်တၢ်မၤဘၣ်န့ၣ် သုကဘၣ်ထံၣ်အီၤဒ်န့ၣ်လီၤ. တၢ်လီၢ်လၢကီၢ်သူလ့ၤ တၢ်လၢတၢ်သ့ၣ်ပှၢ်တၢ်ထူးတၢ်တီၤ ဟီၣ်ခိၣ်ပနံာ်ပလးတၢ်ကၤန့ၣ်ဒီး တဘၣ်ဃးဒီးတၢ်ကရၢကရိ နီတစဲးဘၣ်, တဘၣ်ဃးဒီး ဘၣ်ဃးဒီးပှၤကလုာ် ခိၣ်နၢ်ထံကီၢ်ပဒိၣ်သ့ၣ်တဖၣ် ကဘၣ်ကွၢ်တၢ်အိၣ်သးဝးဝး ဒီးတၢ်ဝဲဆၢကတီၢ်တုၤလံ ပမၤသ့ပမၤဘၣ်, ဘၣ်မနုၤလၢပဘၣ်ဟ့ၣ်လီၤကွံာ် ကလီကွံာ် ဖဲပတၢ်ဆၢကတီၢ်ကတုၤလီၤန့ၣ် ဘၣ်မနုၤ ပဘၣ်ဟ့ၣ်လီၤကွံာ်တၢ်ခွဲးတၢ်ယာ်ဝဲအံၤ ကလီကလီဆူပှၤဂၤစုပူၤလဲၣ်န့ၣ်ဒီး ယတနၢ်ပၢၢ်ဘၣ်. အဃိန့ၣ်ဒီး အဝဲအံၤမ်ပကအိးထီၣ်သကိးပမဲာ်ပနါ, ပပှ့ၤတၢ်လၢပအိၣ်လၢကီၢ်ချၢပဟ့ၣ်လီၤစ့ပပှ့ၤလံ, မ်ပသုတက့ၤပှ့ၤဒီးဖဲန့ၣ်တဘျီဒီး တၢ်နီၢ်နီၢ်ကီၢ်ကီၢ်န့ၣ်ဒီး အဝဲကြၢးလၢယတဲဒၣ်သုနၢ်ကပၢၢ်လီၤ. သုမ့ၢ်တနၢ်ပၢၢ်ဘၣ်ဒီး ယၤနာ်က့ယဆိကမိၣ်တဘၣ်လၢၤဘၣ်. အဃိဒီးသုကြၢးလၢ သုနီၣ်ဘၣ်ဒံးအဃိၣ်လိာ်ကျိန့ၣ် တၢ်တီထံတမၢၣ်န့ၣ် ပတြီအီၤန့ၣ်လီၤ. ပတြီ ပှၤထူလံၤဖိပာ်ဖျါထီၣ်သး ဘၣ်ဆၣ်ဒီးကီၢ်သူလ့ၤဝဲဒီး ခဲခဲအံၤတမ့ၢ်လၢတၢ်ရဲၣ်ကျဲၤအီၤ တုၤလၢတၢ်ကသူၣ်ထီၣ်ဘှီထီၣ်တၢ်နီတမံၤဘၣ် အိၣ်ဒၣ်လၢတၢ် နာ်က့န့ၣ်ဒီး တၢ်ကတိၤန့ၣ်ဟးထီၣ်ဝဲဒၣ်လၢ business economies လၢပကဘၣ်ပာ်ဖှိၣ်မၤသကိးတၢ်ဒ်လဲၣ်. ဝဲမ့ၢ်န့ၣ်ဟးထီၣ်လံ အဃိန့ၣ်ဒီး နာ်က့န့ၣ်ဒီး တၢ်လၢယအဲၣ်ဒိးတဲနီၤ ပှၤလၢပနာ်အီၤဒီးအဂဲၤလိာ်ကွဲထံရူၢ်ကီၢ်သဲးဒီးအမၤတၢ်သ့ၣ်တဖၣ်အံၤန့ၣ်န့ၣ် အဂ့ၢ်ကဆူၣ်ဒိၣ်န့ၢ်ဒံးလၢပှၤလၢဟဲထီၣ်ဒီးမၤတၢ် ရဲၣ်ကျဲၤတၢ်တဖၣ်အံၤဧါ. ပှၤလၢအိၣ်ဖဲန့ၣ်သ့ၣ်တဖၣ် မ့ၢ်မၢအီၤဒီးပှၤတဖၣ်န့ၣ် အတၢ်ရဲၣ်တၢ်ကျဲၤဒီးမၤဝဲ မ့ၢ်န့ၢ် control မ့ၢ်န့ၢ်တၢ်ဂ့ၢ်ကီတအိၣ်ဘၣ်. Control မ့ၢ်တန့ၢ်ဘၣ်ဒီး ပှၤလၢနကျါန့ၣ်ဒီး က control တၢ်ဒီး အဝဲန့ၣ်ပှၤလၢအဘၣ်နာ်န့ၣ် ကမ့ၢ်ဒၣ်ပှၤထူလံၤဖိန့ၣ်လီၤ. အလၢကဘၣ်ကီဘၣ်ခဲ တၢ်မုာ်တၢ်ခုၣ်ကအိၣ်ဝဲဒၣ်တစိၢ်ဖိန့ၣ်လီၤ. ပပှၤကညီတၢ်ပၢတၢ်ပြးမ့ၢ်တအိၣ်ဘၣ်န့ၣ်ဒီး ပှၤကနုာ်လီၤ ပှၤကဟးထီၣ် ဒ်သိးယတဲန့ၣ်လီၤ. ခဲခဲအံၤဒီးကီၢ်ပယီၤန့ၣ်ဒီး တၢ်တဆိကမိၣ်ဝဲဒၣ်လၢအကလီၤပှီၢ်န့ၣ်ဒီး ပှၤတဆိကမိၣ်နီတဂၤဘၣ် ထံဂုၤကီၢ်ဂၤ ထံဂုၤကီၢ်လၢတၢ်ခိၣ်တၢ်ဃၢၤန့ၣ် အိၣ်ဒၣ်ကလုာ်ဒူၣ်ဖိသ့ၣ်တဖၣ်ဒုးန့ၢ်က့ၤအတၢ်လီၢ်တၢ်ကျဲလီၤ. ဒီးဒုးန့ၢ်က့ၤအတၢ်လီၢ်တၢ်ကျဲလီၤ. ကဆ့ၣ်ရၢၢ်ခၢၣ်မတၤက့ၤဒုးန့ၢ်က့ၤတဂၤတၢ်လီၢ်တၢ်ကျဲလီၤ. အိၣ်လၢတဂၤလီၤ. ဘၣ်ဆၣ်ဒီး အကမၤတၢ်ဆူညါဒ် ကဃ့ၢ်ဆူညါဒ်လဲၣ်. လၢကအိၣ်ဒီးအကျိၣ်စ့ ကအိၣ်ဒီးပဒိၣ်ပပှၢ် ကအိၣ်ဒီးတၢ်ပၢတၢ်ပြးန့ၣ်ဒီး အတအိၣ်နီတဖုဒံးဘၣ် မ့ၢ်တဲခဲခဲအံၤန့ၣ်. အဝဲပပှၤကညီန့ၣ် ပတၢ်ခွဲးတၢ်ယာ်ဂ့ၤ ပအိၣ်ဘူးဒီးကီၢ်ကၠီၣ်တဲၣ်, ဒီးပပှၤကညီဖိလၢကီၢ်ကၠီၣ်တဲၣ်န့ၣ် အိၣ်ပာ်လံ ကူၣ်ဘၣ်ကူၣ်သ့မ့ၢ်ဂ့ၤ, ဖံးတၢ်မၤတၢ်လၢရူလၢတ့လၢပီၢ်ရီမ့ၢ်ဂ့ၤ, မၤဘၣ်တၢ် ဒီးလၢထံဂုၤကီၢ်ဂၤအိၣ်ဒီဒူၣ်. အဃိန့ၣ်ဒီး တၢ်ခွဲးတၢ်ယာ်လၢပကြၢးန့ၢ်ဘၣ်အီၤ အိၣ်ဘူးကဲတ့ၢ်မနုၤဒ်ခဲ ပကဘၣ် ဟ့ၣ်လီၤကလီကွံာ် မၤဟ့ၣ်လီၤကလီကွံာ် ဟ့ၣ်လီၤကလီကွံာ်လၢတၢ်ကရၢကရိစုပူၤ, ခိၣ်နၢ် ပှၤစှၤဒံးစှၤဂၤ ပှၤတကရၢ ပှၤသုးက့တဘ့ၣ်ခံဘ့ၣ် ပှၤတဖုခံဖုအတၢ်ဖံးတၢ်မၤဝဲဒ်တမ့ၢ် တမ့ၢ်တၢ်လၢအဂ့ၤဘၣ် လၢပပှၤကလုာ်အဂီၢ်ဘၣ်, ဒီးတတးလိာ်အသးဒီးတၢ်သံတၢ်ပှၢ် လၢပပှၤကလုာ်သံသ့ၣ်တဖၣ်ဘၣ်. အဃိန့ၣ်ဒီး ခဲခဲအံၤန့ၣ်ဒီး ပမ့ၢ်ဘၣ်ကွၢ်က့ၤလိၤလိၤ, ပမ့ၢ်ဘၣ်ကွၢ်လိၤလိၤ ပသီသံၣ်ပှီၤဂီၤ, သီသံၣ်ခိၣ်ပှီၤဂီၤခိၣ်, တၢ်လၢပမ့ၢ်ကွၢ်သီသံၣ်လီၤန့ၣ်ဒီး ပှီၤဂီၤန့ၣ်ပာ်လီၤ. အဃိန့ၣ်ဒီး ခဲခဲအံၤန့ၣ်န့ၣ် ပှၤမ့ၢ်နုာ်လီၤဒုးတၢ်တုၤလီၤလၢတၢ်ကိးပူၤအဒိန့ၣ်ဒီး တီအိၣ်ဒ်သိးယတဲမဟါတပျၢ်တကဲလံ. နနုာ်လီၤနဒုးတၢ်ဒီး ခီဖျိနတၢ်ပၢတၢ်ပြးတအိၣ် ကမျၢၢ်သ့ၣ်တဖၣ်န့ၣ် ကစံၣ်ထီၣ်လီၤ. ဖဲလၢတၢ်ဒုးပယီၤမ့ၢ်ဟံးဝဲဒၣ် corp တဘျီဘျီ ပယီၤမ့ၢ်ဟံးဝဲဒၣ် န့ၢ်ဆူၣ်တၢ်စိတၢ်ကမီၤတဘျီဘျီန့ၣ်ဒီး ပယီၤန့ၣ်ဒီးဆှၢအပှၤကူၣ်ဘၣ်ကူၣ်သ့လၢထံဂုၤကီၢ်ဂၤဖျိတစှၤဘၣ်. ဆှၢအပှၤကူၣ်ဘၣ်ကူၣ်သ့လၢပှၤကညီအကျါလၢကလုာ်ဒူၣ်ဖိအကျါန့ၣ်တစှၤဘၣ်. သုကဘၣ်နၢ်ပၢၢ်ဒ်န့ၣ်. အဃိန့ၣ်ဒီး တဘျီတခီၣ်န့ၣ် ဆှၢပှၤကညီဒၣ်လဲာ်လီၤ. ဆှၢပှၤကညီ. အဃိဒီးပဘၣ်ပလီၢ်သးလၢကျဲကိးကပၤဒဲး လၢ corp ဒီးပတဘၣ်ဆိကမိၣ်လၢအဝဲထဲမၤသံတၢ်တဂ့ၤ. လၢအမၤသံတၢ်မၤဟးဂီၤတၢ်ကျါန့ၣ် အဝဲဆှၢစ့ၢ်ကီး အပှၤကူၣ်ဘၣ်ကူၣ်သ့လၢထံဂုၤကီၢ်ဂၤဟဲကလီဘၣ်. လၢညါလၢညါဒီး အပှၤကူၣ်ဘၣ်ကူၣ်သ့ဘၣ်ကဘၣ်ဟဲနီၤလၢကျိၣ်လၢစ့ ဒီးတၢ်ကီတၢ်ခဲအိၣ်ဒီဒူၣ် ခီဖျိလၢအဝဲမၤတၢ်ဒ်အံၤအဃိ တၢ်အိၣ်သးဒ်အံၤအဃိန့ၣ်ဒီး အပှၤလဲၤဆူထံဂုၤကီၢ်ဂၤဒီး ဖျိဒီဒူၣ်. အဃိဒီးပဘၣ်ပလီၢ်ပသး ပကညီဖိန့ၣ် ပအိၣ်လၢတၢ်လီၢ်တပူၤပူၤ ပမ့ၢ်ထံၣ်လၢပယီၤဘၣ်ကီဘၣ်ခဲက့ၤန့ၣ် ပဆိကမိၣ်လၢဘၣ်ကီဘၣ်ခဲ ဒ်သိးပှၤဟဲစံၣ်ပှၤ တူၢ်လိာ်ခီၣ်ဆၢနံၤကဝဲၤပျီၢ်ကဒီ အိၣ်ဒံးဒီးတနီၤ ကီၢ်ပယီၤပှၤသးဝံၣ်တၢ်ဖိဟးတလံကၠီကး အမ့ၢ်သူၣ်မ့ၢ်သးဟးတလံကၠီကး ပှဲၤဟီၣ်ခိၣ်ဒီဘ့ၣ်အချၢ ပပှၤကညီဖိမ့ၢ်ထံၣ်ဒီးတၢ်န့ၣ်န့ၣ် လီၤဂာ်လၢထံၣ်ဒီးမိၢ်ထံၣ်ဒီးပၢ်အိၣ်ဒီးတနီၤဒီး အခိၣ်အနၢ်မ့ၢ်ဟဲအီၤဒီး ဟဲကွၢ်ဝဲအမဲာ်မုာ်မုာ်တမုာ်မုာ်, တဲဆူးတဲဆါ, တဲတရီတပါ. အဃိန့ၣ်ဒီး တၢ်လၢယအဲၣ်ဒိးတဲန့ၣ်ဒီး ပမၤပှၤဂၤတၢ်မၤန့ၣ်ဒီး ပမ့ၢ်တဲပှၤန့ၣ်ဒီး ပသူၣ်အ့န့သးအ့န့, ပမ့ၢ်တဲလၢပမၤပကစၢ်တၢ်မၤဒီး ပမ့ၢ်တဲမၤပကစၢ်တၢ်မၤန့ၣ်ဒီး ထံၣ်တတုၤကွၢ်တဖျါအိၣ်ဒီးတဲတရီတပါတၢ်အိၣ်. ဘၣ်ဆၣ်ဒီးတၢ်သ့ၣ်တဖၣ်အံၤမ့ၢ်တၢ်လၢအနီၢ်မၢလီၤ. မ့ၢ်ဒၣ်ပှၤကညီဖိတၢ်ပာ်သူၣ်ပာ်သးမုၢ်ဆ့ၣ်မုၢ်ဂီၤန့ၣ်လီၤ. အဃိန့ၣ်ဒီး တၢ်ရဲၣ်တၢ်ကျဲၤလၢကီၢ်သူလ့ၤလၢကဘၣ်အိၣ်ဖျဲၣ်ထီၣ်ဝဲအံၤဒီး ပှၤမုၢ်လၢ် ပှၤထံဖိကီၢ်ဖိမုၢ်လၢ်ဝဲဒၣ်ပှၤခံဂၤဝဲအံၤန့ၣ်န့ၣ် လၢကအိၣ်ဃူအိၣ်ဖိးအဂီၢ်န့ၣ်ဒီး ယဲဒၣ် ယပာ်ဒီး ခီဖျိဒီး အကကဲထီၣ်မျးကယၤပှဲၤပှဲၤဒီး ယတပာ်လၢယခိၣ်နအိၣ်ဘၣ်. ဒီးအမ့ၢ်ကဲထီၣ်ဂ့ၤ တကဲထီၣ်သ့ဂ့ၤနီၤ လၢယဂီၢ်န့ၣ်ဒီး တၢ်ကိၢ်တၢ်ဂီၤတအိၣ်ဘၣ်. ဘၣ်မနုၤလဲၣ်အဃိန့ၣ်ဒီး ခဲခဲအံၤန့ၣ်ဒီး အဒိန့ၣ်ဒီး ပဖုသးပှၢ် ခီဖျိပဖုသးပှၢ်လၢပဖုဘီန့ၣ် ဘၣ်တၢ်ပာ်လုၢ်ပာ်ကဲအီၤဒီးတၢ်မုၢ်လၢ်, ပမုၢ်လၢ်လၢအအိၣ်လၢကကဲထီၣ် president မ့ၢ်ဂ့ၤ, ကီၢ်ခိၣ်မ့ၢ်ဂ့ၤ, ပကကဲထီၣ်ဝဲဒၣ်သုးခိၣ်ကျၢၢ်မ့ၢ်ဂ့ၤလၢကီၢ်သူလ့ၤအပူၤန့ၣ်လီၤ. ဒီးဖီၣ်လိာ်စု ဒီးမၤသကိးတၢ် ဒုးအိၣ်ထီၣ်ကီၢ်သူလ့ၤလၢအမ့ၢ်တီဒီးမၤလီၤမၤကွံာ် ခိၣ်နၢ်လၢ အပၢတၢ်ပြးတၢ်လၢ ဟဲထီၣ်လၢခူလၢဝ့ၢ် ဒီးမၤအီၤအံၣ်ဆၣ် ဒီးမုၢ်ကျိၤဝဲၤကွာ်သ့ၣ်တဖၣ် ဘၣ်မနုၤလဲၣ် ပဖုဘီန့ၣ် ဟဲကစၢၢ်ခိၣ်ကလိကျါ ပထံၣ်အီၤခိၣ်နၢ်လၢအဒိၣ်ထီလၢဟဲထီၣ်လၢကစၢၢ်ခိၣ်ကလိကျါန့ၣ် အိၣ်တ့ၢ်လီၤအဝဲန့ၣ်လီၤ. သုးခိၣ်ကျၢၢ်နၢၤဒါ မ့ၢ်ကွၢ်လၢအဆွေအမျိုးန့ၣ် ဟဲလၢကစၢၢ်ခံကလိကျါ တၢ်မ့ၢ်ခိၣ်နၢ်လၢအဂုၤအဂၤဒီး အါတက့ၢ်ဟဲထီၣ်လၢခူဝ့ၢ်ပူၤန့ၣ်လီၤ. အဃိဒီးခိၣ်နၢ်ပတဲဟီဒ်ခိၣ်နၢ်လၢအတူၢ်တၢ်မၤတၢ်ဘၣ်ကီဘၣ်ခဲဘၣ်ဖှီၣ်ဘၣ်ယာ်ဒ်အိၣ်ဒီဒူၣ်လီၤ. အခဲပကွၢ်ခိၣ်နၢ်လၢအဒိၣ်ထီလၢန့ၢ်စိန့ၢ်ကမီၤဒီးလၢထံဖိကီၢ်ဖိ မုၢ်လၢ်ဝဲပှ့ၤဘၣ်ဝဲမံၤန့ၣ်ဒီးပထံၣ်ဘၣ် ခိၣ်နၢ်ပဖုဘီန့ၣ်ဒီးမ့ၢ်ပှၤဟဲလီၤစၢၤ ပှၤတဲတၢ်ဒ်သိးပှၤကစၢၢ်ခိၣ် တဲတလိၤလိၤပျီပျီဒူဒူ အ speech န့ၣ်ဖးဂ့ၤ ပသုးခိၣ်ကျၢၢ်နၢၤဒါ နာ်က့ဒီးပတၢ်မုၢ်လၢ်ဝဲန့ၣ် လီၤဂာ်လၢကဲထီၣ်သးတသ့လၢၤဘၣ်. ပမ့ၢ်တဲလၢတၢ်ကတိၤလၢတၢ်အိၣ်ဖျါဒီးတၢ်ဖံးတၢ်မၤန့ၣ် အဃိန့ၣ်ဒီး ဒ်လဲၣ်ဂ့ၤဒ်လဲၣ်ဂ့ၤ ယကတဲအီၤဒ်န့ၣ်လီၤ. ဖုသးပှၢ်ဒီးသးပှၢ်လံ တၢ်ရဲၣ်တၢ်ကျဲၤလၢရဲၣ်ကျဲၤဒီးမၤတ့ၢ်ဝဲန့ၣ် ပှၤဝဲန့ၣ်တလူၤသ့ၣ်ပိာ်ဝၤပိာ်ဘၣ်. အဝဲဒၣ်တၢ်လၢအကမၤဝဲန့ၣ် ကစၢ်ဆၢတဲာ်ဝဲဒီးမၤဝဲလီၤ. အကဒိကနၣ်တၢ်ထဲလဲၣ်ဟီဒီး ယတနၢ်ပၢၢ်ဘၣ်. တၢ်လၢအကဘၣ်မၤဝဲန့ၣ်ဒီးကမၤဝဲ အဃိန့ၣ်ဒီး တၢ်လၢမၤဝဲဒီးဟဲအိၣ်ဖျါထီၣ်ဝဲန့ၣ်ဒီး အတပီ သူၣ်မံသးမံဘၣ်ပှၤဒိၣ်ဒိၣ်ဘၣ်. မ့ၢ်ပအဲၣ်ဒိးလၢအဝဲတၢ်ဟူးတၢ်ဂဲၤန့ၣ် ဟဲက့ၤတံာ်ထီၣ်တံာ်ထီၣ်ဒီး ပှၤခံဂၤအံၤလၢကမျၢၢ်မုၢ်လၢ်အီၤန့ၣ် ဟဲက့ၤတံာ်ထီၣ်တံာ်ထီၣ်တံာ်ထီၣ်. နာ်က့ဒီးတၢ်ဖံးတၢ်မၤလၢကမျၢၢ်မုၢ်လၢ် အဝဲတၢ်ဖံးတၢ်မၤလၢမၤန့ၣ် ဖျါထီၣ်ကရၣ်ထီၣ်ကရၣ်ထီၣ်ကရၣ်ထီၣ်တခီတခီ. အဝဲန့ၣ်မ့ၢ်ဒၣ်ယတၢ်ထံၣ်လီၤ. အဝဲဒၣ်လၢယၤတဂၤလီၤ. တပာ်ဒ့ၣ်ပာ်ကမၣ်ပှၤနီတဂၤဘၣ်. ယပာ်ဖျါထီၣ်တၢ်လၢယထံၣ်အီၤဒီး အကဲသးဒ်န့ၣ်အဃိ ယတဲအီၤဒ်န့ၣ်လီၤ. အကမၤကအိၣ်ဝဲ ဒီးပှၤတနီၤထံၣ်လၢအကဘၣ် အဝဲန့ၣ်အိၣ်ဒၣ်လၢသုတၢ်ဆၢတဲာ်ဒၣ်ဝဲဒီးသုတၢ်ဆိကမိၣ်ဒၣ်ဝဲအဖီခိၣ် ပဲာ်ထံနီၤဖးက့ၤအီၤ. အဃိန့ၣ်ဒီး ခဲခဲအံၤဒီးတၢ်ရဲၣ်တၢ်ကျဲၤ ခီဖျိဒ်သိးလၢအဝဲဒၣ် ဒ်သိးပဖုသးပှၢ်ခဲအံၤဒီးအဝဲဒၣ် အကမၤတၢ်အလီၢ်ကလဲၤဂ့ၤဂ့ၤ သုတဖျါဂ့ၤဂ့ၤအဂီၢ်န့ၣ်ဒီး အဝဲကဘၣ်မၤကဲ အမၤဆူၣ်ဆူၣ်တဘူၣ်ဘၣ်. အမ့ၢ်မၤဆူၣ်ဆူၣ်ကိၢ်ကိၢ်န့ၣ်ဒီး ဒ်သိးယတဲတ့ၢ်လီၤ သုးမုၢ်သံၣ်ဘိကပြး ထံဖိကီၢ်ဖိကပြး အဝဲတသူဝဲဒၣ် federal တၢ်ကတိၤယံၤဘၣ် ဒီးကီၢ်သူလ့ၤလၢအကသူၣ်ထီၣ်ဝဲန့ၣ် တသူဝဲလီၤတံၢ်လီၤဆဲးက့ၤဘၣ်. နာ်က့ဒီး နကွၢ်လၢတၢ်ဖံးတၢ်မၤ တၢ်ဟူးတၢ်ဂဲၤဟီန့ၣ်ဒီး အတဖျါဖျိဖျိဖျါဖျါဆှဲဆှဲ ဆှုကလး ဒ်သိးပမံမီၢ်ပဆၢထံၣ် ထံဖိကီၢ်ဖိတဘၣ်ဆၢထံၣ်ဘၣ်. တၢ်ခွဲးတၢ်ယာ်ကအိၣ်ထီၣ် နကဖျါတၢ်ခွဲးတၢ်ယာ်ကမၤဘံၣ်မၤဘၢတၢ်ဘ့ၣ်ခိၣ်နကွၢ်အီၤန့ၣ်ဒီး လီၤဂာ်လၢတၢ်ခွဲးတၢ်ယာ်ဒီးကဂ့ၤထီၣ် နာ်က့ဒီးတၢ်လီၤဘၣ်ယိၣ်လၢအတကွီၢ်ပူၤလၢအကိးပူၤဟီန့ၣ်ဒီး ပှၤလၢ အထံၣ်ဝဲသ့ၣ်တဖၣ်ဒီးထံၣ်ဝဲ တထံၣ်ဝဲသ့ၣ်တဖၣ်န့ၣ်ဒီး တထံၣ်ဘၣ်လီၤ. အဃိန့ၣ်ဒီး နာ်က့ဒ်သိးယတဲတ့ၢ်လီၤ အဝဲတၢ်လၢအမၤဝဲသ့ၣ်တဖၣ်အံၤ မ့ၢ်ခိၣ်ချၢလီၤအသးဒီးယတၢ်ဆိကမိၣ်ယတၢ်ထံၣ်န့ၣ်ဒီး ခီဖျိဒီး ဖုသးပှၢ်န့ၣ် ယပာ်ပနီၣ်လၢပှၤဂဲၤလိာ်ကွဲတၢ်ဒုးယၤ ဖးဖျဲးတဂၤလၢပှၤကညီအကျါန့ၣ် ယပာ်ပနီၣ်န့ၣ်လီၤ. နာ်က့ဒီးယသးတဆူၣ်လၢဒ်သိးယတၢ်မံမီၢ်န့ၣ်ဒီး အဝဲတၢ်ယၤတၢ်ရဲၣ်တၢ်ကျဲၤန့ၣ်ဒီး အလီၤဂာ်ဘၣ်ယၤလၢတမ့ၢ်ဘၣ်, တဒ်န့ၣ်ဘၣ်. အဃိဒီးပှၤလၢအမုၢ်လၢ်တၢ်လၢပဖုဘီမ့ၢ်ဂ့ၤ ပဖုနၢၤဒါမ့ၢ်ဂ့ၤ, ဒီးပသးဆံးအလီၢ်တအိၣ်ဘၣ်, အဖီၣ်လိာ်စုန့ၢ်ဧါ တန့ၢ်ဧါ, တၢ်ဆၢကတီၢ်အိၣ်ဒံးဝဲဒၣ် တစဲးဖိဒံး မ့ၢ်ပသုးခိၣ်ကျၢၢ်နၢၤဒါဒီး အကဂဲၤဆၢထၢၣ်လၢကီၢ်သူလ့ၤ, ကီၢ်သူလ့ၤပဒိၣ် နာ်က့န့ၣ်ဒီး ခီဖျိတၢ်ဂံၢ်တၢ်ဘါတအိၣ်နီတမံၤဘၣ်. ခဲခဲန့ၣ် ခီဖျိလၢ ပှၤလၢအဝဲတဂၤပနာ်အီၤလၢပဖုဘီန့ၣ်ဒီး ပနာ်အီၤဒီး ပမုၢ်လၢ်တၢ်လၢအဝဲန့ၣ် အတမၤတၢ်ဒူဒူတဲာ်တဲာ်ဖျုဖျုဒံးဘၣ်. မုၢ်တနံၤလၢမ့ၢ်တဲဒီးကဆၢထၢၣ်လၢကီၢ်သူလ့ၤတဲာ်တဲာ်ဖျုဖျုဒူဒူဒီး တၢ်ဂ့ၢ်ကီတအိၣ်ဘၣ်. မုၢ်တနံၤလၢကဂဲၤဆၢထၢၣ်ဒ်လဲၣ် ပကလဲၤလၢ federal လီၤန့ၣ်ဒီး ပတၢ်ဂ့ၢ်ကီတအိၣ်လၢၤဘၣ်ဖဲန့ၣ်န့ၣ်, ခဲန့ၣ်တၢ်ဂ့ၢ်ကီန့ၣ်အိၣ်ဖဲခဲခဲအံၤလီၤ. ခီဖျိလၢအဝဲ တဖျါထီၣ်တပၢၢ်ထီၣ်လီၤတံၢ်လီၤဆဲးနီတခါဘၣ်, ဖျါထီၣ်ကဒုကယီၢ်လၢန့ၣ်တထံၣ် လၢန့ၣ်တထံၣ်, ဒီးတၢ်မၤန့ၣ်ဟဲပၢၢ်ထီၣ်တခါတခါဒီးဖျါဝဲဒၣ်ပထံၣ်ဝဲဒၣ် အဃိန့ၣ်ဒီး နကမၤအီၤတဲာ်တဲာ်ဖျုဖျုန့ၣ် နမၤတသ့ဒံးဘၣ်. အဃိန့ၣ်ဒီး ထံဖိကီၢ်ဖိအိၣ်ကနၣ်ဒံး ကွၢ်ဒံး တစဲးဖိဒံး, တၢ်ဆၢကတီၢ်ဒံးတစဲးဖိဒံး, လၢပကကွၢ်ထံဆိကမိၣ် တၢ်အိၣ်သး ဘၣ်မနုၤလဲၣ် ဒ်သိးယတဲအီၤမုၢ်ကဒီး အဝဲမ့ၢ်မၤဖျိဖျိဖျါဖျါန့ၣ်ဒီး ကမျၢၢ်ပြူလီၤ. အမၤဖဲလဲၣ်တပၤဒီးကမျၢၢ်ပြူလီၤ. မ့ၢ်မၤလၢတပၤဒီး ပှၤထံဖိကီၢ်ဖိသူၣ်ခုသးခု, မ့ၢ်မၤလၢနတပၤဒီးကမျၢၢ်ပြူ. အဃိန့ၣ်ဒီး ဒ်သိးအဝဲမၤတၢ်န့ၣ်ဒီး ဒ်သိးလၢကမျၢၢ်မ့ၢ်ဂ့ၤ ပှၤသုတပြးမ့ၢ်ဂ့ၤဒီး ဘၣ်မၤဝဲဒ်အံၤ, မၤတၢ်ဒ်အံၤဒီးအလီၢ်လဲၤ တစဲးတစဲးတစဲး အဃိဒီးထံဖိကီၢ်ဖိဒၣ်ဝဲကသူၣ်ဂဲၤဖးခူန့ၣ်တသ့ဘၣ်, သုးမုၢ်သံၣ်ဘိဒၣ်ဝဲကပိာ်ဖးန့ၣ်ဒီးတသ့ဘၣ်. မၤဝဲဒ်အံၤ, အီၣ်ဝဲဒ်အံၤ, ဒီးတၢ်မၤဒ်သ့ၣ်တဖၣ်န့ၣ်ဒီး ပထံမိၢ်ကီၢ်မ့ၢ်အိၣ် ပမ့ၢ်မၤဘၣ်ဖုးတၢ်ဒ်န့ၣ် အဝဲန့ၣ် ကမ့ၢ်ဒၣ်ကီၢ်တဘ့ၣ် ဒ်သိးယတဲတ့ၢ်ဒီး ကမ့ၢ်ဒၣ်ကီၢ်သူလ့ၤလၢအလီၤဘျ့တဘ့ၣ်, ကီၢ်သူလ့ၤဟဲဒံးခဲတဘ့ၣ်, ကီၢ်သူလ့ၤလီၤမိၢ်တဘ့ၣ် ဒီးပတအဲၣ်ဒိးထံၣ် ကီၢ်သူလ့ၤဒံး, ပအဲၣ်ဒိးကီၢ်သူလ့ၤန့ၣ် ကအိၣ်ဖျိဖျိဖျါဖျါ, တၢ်လၢပကမၤအီၤတမံၤန့ၣ်န့ၣ် ပကဘၣ် declare လီၤတံၢ်လီၤဆဲး, ပ ပကဘၣ် demand အီၤလီၤတံၢ်လီၤဆဲး, ဖျိဖျိဖျါဖျါရှဲရှဲ, ကမျၢၢ်လၢဟီၣ်ခိၣ်ဒီဘ့ၣ် ဆီၣ်ထွဲ, ထံၣ်ဃုာ်, လီၤဃုာ် အဝဲန့ၣ်ပအဲၣ်ဒိးယၤန့ၣ်, နာ်က့ဒီးတၢ်လၢ ယတဲအီၤသ့ၣ်တဖၣ်န့ၣ်မ့ၢ်ဒၣ် ယကစၢ်အ view ယကစၢ်အတၢ်ထံၣ်န့ၣ်လီၤ. အဃိန့ၣ်ဒီး ကမျၢၢ်ကိးနီၢ်ဂၤဒဲး သုအိၣ်ဒီးသုနၢ် သုမဲာ်ချံ, ဒီးသုဒိကနၣ် ဒီးသုကွၢ် ဒီးသုဆိကမိၣ်ပဲာ်ထံနီၤဖးသကိး, ပှၤတနီၤတဲလၢယတဲဆူတဲဆါခိၣ်နၢ်, အဝဲတမ့ၢ်ယတဲဆူတဲဆါခိၣ်နၢ်နီတဂၤဘၣ်. ပှၤကညီန့ၣ်ဒ်အံၤ နမ့ၢ်တဲအီၤလၢဒ်သိး okay ဘိဆံသူ ဝဲကဲပှၤကညီလီၤ မၤဟီ အဝဲအဲၣ်လိာ်ကွံလိာ်သးနီၤ ဘိ okay, ကၠီနဒါဂ့ၤလံ မၤဟီ, ဖုဘီဂ့ၤလံ မၤဟီ, DKB, BGF, PC ကဲမၤလၢတဂၤလီၤ မၤလီၤ. အဝဲန့ၣ် နမ့ၢ်တဲဒ်န့ၣ် အဝဲဆိကမိၣ်လၢနတဲတၢ်ဃူတၢ်ဖိးတၢ်အဲၣ်တၢ်ကွံ အဝဲထံၣ်ဝဲထဲန့ၣ်လီၤ ပှၤကညီန့ၣ်. နီၢ်ကီၢ်တၢ်သ့ၣ်တဖၣ်အံၤ တမ့ၢ်တၢ်အဲၣ်တၢ်ကွံအတၢ်ကတိၤဘၣ်, တမ့ၢ်တၢ်လဲၤထီၣ်လဲၤထီတၢ်ကတိၤဘၣ်. ပှၤခိၣ်ကတၢၢ်ခံကတၢၢ် ပှၤတၢ်မုၢ်လၢ်တအိၣ် ပှၤတထံၣ်တၢ်အတၢ်ကတိၤလီၤ မ့ၢ်တဲန့ၣ်န့ၣ်. ပှၤလၢအထံၣ်တၢ်အတၢ်ကတိၤဒီး အဝဲကတဲဝဲဒၣ် ကခွဲးဖျါထီၣ်တၢ် တၢ်လၢကြၢးတကြၢး, နမ့ၢ်လဲၤန့ၣ်ကတုၤဖဲန့ၣ် နမ့ၢ်တလဲၤန့ၣ် အဝဲန့ၣ်န့ၣ် အန့ၣ်ပှၤလၢအိၣ်ဒီးတၢ်ထံၣ်တၢ်မုၢ်လၢ် တၢ်နထံၣ်လံဒီးပှၤမၤတၢ်တုၤ နကတဲလၢအိၣ်ဃူအပျၢ်လိာ်သးတၢ်ကမၣ်, ပှၤကညီပဘၣ်အဲၣ်လိာ်ကွံလိာ်သး, တၢ်ပသူညီနုၢ်တၢ်ကတိၤယါန့ၣ်, အနီၢ်ကီၢ်တၢ်ကတိၤတမ့ၢ်လၢအမၤလဲၤထီၣ်လဲၤထီန့ၣ်လၢၤဘၣ်, အဝဲကတရံးဝ့ၤဝီၤဖဲလီၤတၢ်, နတၢ်အိၣ်သးလဲၤကါအံၤဒီး နတဲလၢအဲၣ်လိာ်ကွံလိာ်သးမၤဒ်အံၤဟီဂ့ၤလီၤဒ်နီၤ အကလဲၤဒ်အံၤလီၤ. အကတၢၢ်ကတၢၢ်တၢ်လဲၤထီၣ်လဲၤထီတအိၣ်ဘၣ်. အဃိန့ၣ်ဒီး ဆၢကတီၢ်ဘၣ်လံလၢပကဘၣ်ခွဲးဖျါထီၣ် မၤဖျါထီၣ်မၤဒိၣ်ထီၣ်, တၢ်လၢတၢ်ကတိၤလၢပဆၢနုာ်အီၤလၢပတတူၢ်လိာ်ဘၣ်ဒီးစံးဒၣ်န့ၣ်ဒီး ဒ်သိးကမၤဖျါထီၣ်ပှၤဂၤကထံၣ်စ့ၢ်ကီး အီ ပတတူၢ်လိာ်ဘၣ်ဒ်လဲၣ်, ပတူၢ်လိာ်လီၤနီၤ, ဘၣ်မနုၤလၢပတူၢ်လဲၣ် ပှၤဂၤကွၢ်ကဖျါစ့ၢ်ကီးအဝဲန့ၣ်န့ၣ်, အကြၢးအဆၢကတီၢ်ဘၣ်လၢပဝဲသ့ၣ်တဖၣ်ပကဘၣ်တိၢ်တၢ်လံန့ၣ်လီၤ. ယတထီဒါ ပှၤသူၣ်ဘီၣ်သးစၢ်လၢအရဲၣ်ကျဲၤတၢ်သ့ၣ်တဖၣ်ဘၣ်. အဝဲသ့ၣ်ဒိးတၢ်ထံၣ်ဒီးကတိၤသကိးဒီးခိၣ်နၢ်လၢအဝဲသ့ၣ် တၢ်ကရၢကရိခိၣ်နၢ်ဖံးကိးမၤသကိးတၢ်သ့ၣ်တဖၣ်ဒီး မၤဝဲ ဒီးလီၤလဲၤဝဲဒၣ်န့ၣ်လီၤ. ယၤတၢ်န့ၣ်ဒီး ယကတိၤလၢပှၤထူလံၤဖိသ့ၣ်တဖၣ်အဂီၢ် နဟီၣ်ခိၣ်ဒီးနကစၢ်န့ၣ် မ်နသုတပှ့ၤအီၤတဂ့ၤ, နကစၢၢ်ဒီးနကစၢ်န့ၣ် မ်နသုတပှ့ၤအီၤတဂ့ၤ. ပှၤကီၢ်သူလ့ၤဖိန့ၣ်ဒီး အကစၢၢ်ဒီးအကစၢ်န့ၣ် မ်ပှၤကီၢ်သူလ့ၤဖိသုတပှ့ၤတဂ့ၤ. ပှၤဂၤပှ့ၤပတၢ်, ပှၤဂၤဟဲဆါအီၣ်ပတၢ်ဒီး ဟ့ၣ်ပှၤတစဲးဖိဒီးပသူၣ်ခုသးခုဒီး အဝဲန့ၣ်ဒ်တမ့ၢ် ပတအဲၣ်ဒိးလၢပဟဲလံာ်န့ၣ်လီန့ၢ်ပှၤလၢအဒုးတၢ်ယၤတၢ်သ့ၣ်တဖၣ်ဘၣ်. ပှၤသူသုလၢပှၤကသူၣ်ထီၣ်ဝဲဒၣ်မုၢ်ကျိၤဝဲၤကွာ်အဂီၢ်ဒီး ပတအဲၣ်ဒိးထံၣ်ဘၣ်. အဃိန့ၣ်ဒီး တၢ်လၢယအဲၣ်ဒိးတၢ်ကတိၤလၢဟးဒီးကတီၢ်နၣ်ရံၣ်န့ၣ်ဒီး ခီဖျိသီသံၣ်ခိၣ်တၢ်ဂ့ၢ်ဝဲဟဲဖျါထီၣ်ဖျါထီၣ်, ဖျါထီၣ်ဝဲဒၣ်လၢ ဘၣ်မနုၤပတဲယါန့ၣ်လီၤ, အဝဲသ့ၣ်တတဲဝဲအ detail ခဲလၢာ်ခဲဆ့ဘၣ်အဃိန့ၣ်ဒီး အိၣ်ဒၣ်လၢပဖီၣ်ပတယာ်န့ၣ်က့ၤဒီး ပတဲက့ၤ ပတဲပှဲၤက့ၤ တဲထီထီၣ်တဲဖုၣ်လီၤယါန့ၣ်လီၤ. ဘၣ်မနုၤတၢ်လၢအဝဲသ့ၣ်မၤဝဲန့ၣ်ဟီဒီး ဘၣ်ဃးထံကီၢ်တၢ်ဖံးတၢ်မၤအဃိန့ၣ်ဒီး ကြၢးလၢကဘၣ်တဲဝဲလီၤတံၢ်လီၤဆဲး, နာ်က့ဒီးခီဖျိတအိၣ်ဘၣ်အဃိန့ၣ် ပဝဲစ့ၢ်ကီးပအိၣ်ဒီးတၢ်ခွဲးတၢ်ယာ် လၢပကဘၣ်ထၢပှဲၤယါလဲၣ်, ပကဘၣ်ဆိကမိၣ်ယါလဲၣ်, ပမၤပယူၢ်ထီထီၣ်ယါလဲၣ်, အဝဲဒၣ်ပအိၣ်ဒီးပတၢ်ခွဲးတၢ်ယာ်စ့ၢ်ကီး လၢပကတဲဒုးနၢ်ဟူစ့ၢ်ကီးကမျၢၢ်သ့ၣ်တဖၣ်န့ၣ်လီၤ. အဃိဒီးဆၢမုၢ်လၢ်ထံဖိကီၢ်ဖိသ့ၣ်တဖၣ် ယတဲအီၤ ထဲထဲလီၤ ယတအဲၣ်ဒိးတဲအါအါဘၣ်, အဃိဒီးပတဲသကိးဒီးခိၣ်နၢ်ဝံၤလံ ပတဲအီၤလၢဘၣ်ပလီၢ်သး တၢ်မၤဝဲအံၤ ကီၢ်သူလ့ၤ ပှၤထူလံၤဖိအသဝီန့ၣ် ပယီၤတဂၤတအိၣ်မး, ပယီၤတဂၤတအိၣ်မး, ပတအဲၣ်ဒိးထံၣ်လၢပယီၤ ဟဲဖဲန့ၣ်ဒီး ကဲထီၣ်ပယီၤတၢ်တဂ့ၤ, ပတအဲၣ်ဒိးထံၣ်လၢပှၤကညီဒူသဝီန့ၣ်ဒီး ကဲထီၣ်ပယီၤဒူသဝီတဂ့ၤ, ပယီၤမ့ၢ်အိၣ်လၢပှၤကညီကီၢ်န့ၣ်ဒီး ပယီၤန့ၣ်အကဘၣ်ကဲထီၣ်ပှၤကညီ, မ့ၢ်ပတၢ်မုၢ်လၢ်န့ၣ်ဒ်န့ၣ် ကီၢ်သူလ့ၤန့ၣ် အဝဲမၤကီၢ်သူလ့ၤခဲတဘ့ၣ်န့ၣ်ဒီး ပှၤဟဲအိၣ်လၢကီၢ်သူလ့ၤပူၤဒီး ပှၤကဲပယီၤလီၤ. ပှၤကညီအိၣ်လၢကီၢ်သူလ့ၤအပူၤဒီး ပှၤကီၢ်ပယီၤဖိလီၤ. အဃိန့ၣ်ဒီး တၢ်လၢဂဲၤဆၢထၢၣ်ဟီန့ၣ် တဲဒၣ်န့ၣ်မ့ၢ်ဒၣ်ဒ်အံၤလီၤ. ပအဲၣ်ဒိးထံၣ်လၢပှၤလၢဟဲအိၣ်လၢကီၢ်သူလ့ၤပူၤ ကဘၣ်ကဲထီၣ်ကီၢ်သူလ့ၤခဲလၢာ်လီၤ. ကီၢ်လီၤဝဲအိၣ်လၢကီၢ်သူလ့ၤ ကဲပှၤကီၢ်သူလ့ၤဖိလီၤ. ပယီၤအိၣ်ကီၢ်သူလ့ၤဖိကဲထီၣ်ကီၢ်သူလ့ၤ, ပှၤသူဝဲအိၣ်လၢကီၢ်သူလ့ၤဖိ ကဘၣ်ကဲထီၣ်ကီၢ်သူလ့ၤန့ၣ်ဒီး အဝဲန့ၣ် တၢ်လၢ ပှၤကညီဒ်သိးယၤ ယမံမီၢ်လီၤဆၢထံၣ်ဒ်န့ၣ်, ဒီးယထံၣ်လၢကျဲန့ၣ်အိၣ်ဖးဘူးညါ အိၣ်ဖဲတၢ်ခီၣ်ထံးလီၤ. ပသးသးလၢအကဘျံးလီၤ. ဘၣ်မနုၤလၢတၢ်ခွဲးတၢ်ယာ်ဒ်တဖၣ်ဒီး ကဘၣ်ဟဲနုာ်လီၤဒီး ဟံးန့ၢ်တၢ်လီၢ်တခါဝံၤတခါ တခါဝံၤတခါ တခါဝံၤတခါလဲၣ်. အဃိန့ၣ်ဒီးအဝဲအံၤမ့ၢ် ပခိၣ်ပနၢ်လီၤလီၤဆီဆီဒၣ်တၢ်လၢဖံးသကိးမၤသကိးတၢ်သ့ၣ်တဖၣ်, နကသူအီၤပှၤကညီ ပှၤကသူအီၤနၤလီၤ. အဃိန့ၣ် ဖဲလဲၣ်တဂၤကဆူၣ်လဲၣ်ဒီး ပကကွၢ်က့ၤ. အဃိဒီးထံဖိကီၢ်ဖိသ့ၣ်တဖၣ် ပာ်သူၣ်ပာ်သးသကိးကိးနီၢ်ဂၤဒဲး, တၢ်လၢယတဲအီၤတဟါညါဒီး ပဲာ်ထံနီၤဖးက့ၤသ့ဝဲ, ဒီးဆိကမိၣ်က့ၤတၢ်သ့ဝဲ. ယတတဲထီဒုၣ်ထီဒါပှၤကညီနီတဂၤဘၣ်, အိၣ်ဒၣ်လၢယဟ့ၣ်ထီၣ်ဝဲဒၣ်သုတၢ်ထံၣ်ဒီးတၢ်ဆိကမိၣ်, ပှၤကညီအတၢ်န့ၣ် မ်ပှၤကညီသုတပှ့ၤတဂ့ၤ. ပှၤကညီအတၢ်န့ၣ် ပှၤဆါအီၣ်ဒီးပှၤသုတဟ့ၣ်ပှၤတစဲးတဂ့ၤ. ပတၢ်ပကကိးအပှ့ၤ, ပတၢ်ပကဆါတၢ်ပဝဲ လၢတၢ်ကဲဘျုးလၢ ပှၤကညီပှၤကီၢ်သူလ့ၤဖိအဂီၢ်န့ၣ်ဒီး အဝဲတၢ်လၢယအဲၣ်ဒိးတဲ လၢ အဲၣ်ဒိးတဲသ့ၣ်ညါက့ၤထံဖိကီၢ်ဖိကမျၢၢ်ဒီးဒီပုၢ်ဝဲၢ်လၢဒိကနၣ်ကိးနီၢ်ဂၤဒဲးန့ၣ်လီၤ. ဆၢဂ့ၤဆၢဝါဘၣ်က့ၤ မိၢ်ပၢ်သရၣ်သမါ ပှၤလၢဟဲကွၢ်တၢ်ကိးနီၢ်ဂၤဒဲး လၢနုာ်လီၤဟ့ၣ်ဂံၢ်ဘါ ယတၢ်ကစီၣ်ဝဲအံၤ ဒီး share ဘၣ် subscribe ဘၣ်သ့ၣ်တဖၣ်န့ၣ်ဒီး ယစံးဘျုး ပာ်လုၢ်ပာ်ပှ့ၤသုဝဲကိးနီၢ်ဂၤဒဲးန့ၣ်လီၤ. ပကပာ်လုၢ်ပာ်ပှ့ၤပှၤကိးဂၤဒဲး ပှၤလၢအမၤတၢ်လၢသီသ့ၣ်ခိၣ်ခဲဖ့မ့ၢ်ဂ့ၤ ပပာ်လုၢ်ပာ်ပှ့ၤအီၤလီၤ. အဝဲသ့ၣ်မၤတၢ်အဂ့ၤကတၢၢ်လီၤ. နာ်သက့န့ၣ်ဒီး ယဆိကမိၣ်တၢ်လၢအမၤဝဲကဘၣ်ဂ့ၤဒိၣ်န့ၣ် မၤဝဲကသ့ဒံး, အိၣ်ဒီးယတၢ်ထံၣ်ဒ်န့ၣ် အဃိဒီးယပာ်ဖျါထီၣ် ပကထံၣ်လိာ်က့ၤပသး လၢကီၢ်သူလ့ၤလၢအမ့ၢ်တီတဘ့ၣ် လၢနီၣ်တယၢ် တၢ်မၤနၢၤအဖီလာ် မ့ၢ်ယတၢ်ဆၢဂ့ၤဒီး ဆၢမုၢ်လၢ်လၢဟးထီၣ်ကတီၢ်ဒီးနၣ်ရံၣ်ဝဲန့ၣ်လီၤ. တၢ်ဘျုး.